ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ဘၣ်ဃးဒီးတၢ်ကစီၣ်ယပၢထီၣ်စဲးခံတစဲး, ဒီးဖဲမုၢ်ဂီၤယလဲၤဟံးတၢ်မၤစၢၤ လဲၤပှ့ၤန့ၢ်ပသိၣ်ဒူသ့ၣ်တဖၣ် မၤမၤ ဒ်သိးဒီးတၢ်ဂီၤမူလၢသုထံၣ်အသိးန့ၣ်လီၤ. ယဖိလီၤဃာ်ဝံၤလံ. အဃိသတးဒီးန့ၣ်ဒီး မၤလီၤဘၣ်တၢ်ကစီၣ်တချုးဘၣ်, ဟဲက့ၤတုၤမး ကမၤလီၤကဒါက့ၤတၢ်ကစီၣ်ခါခါအံၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် တဟါညါအံၤ တၢ်ကစီၣ်လၢယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢ T News အတၢ်ကစီၣ်တခါ, အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ် มนต์รักจับไพ่ สาวเผยเส้นทางชีวิตคู่ตำรวจ จากถูกจับสู่ภรรยาผู้กำกับ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ပိာ်မုၣ်တဂၤ ပာ်ဖျါထီၣ်ဝဲအတၢ်အဲၣ်တၢ်ကွံအဂ့ၢ်, တဲဝဲဒၣ်အတၢ်န့ၣ် စးထီၣ်ဝဲဒၣ်လၢအဝဲကဲပှၤဒိဖဲ ဝံၤဘျီန့ၣ်ဒီး ပၢၤကီၢ်ခိၣ်တဂၤလဲၤဖီၣ်အီၤ, ဒီးလၢခံဘျီန့ၣ် တဲဝဲဒၣ် မ့ၢ်တဲလိၤလိၤတၢ် ပှၤဖီၣ်နၤဒုးနကွၢ်လိာ်သးတမုာ်ဘၣ်စ့ၢ်ကီး ဘၣ်ဆၣ်သနာ်က့ မၤဝ့မၤဝီၤကဲထီၣ်က့ၤနီၢ်ဒီမါဝၤလၢခံကဒီး တဲဝဲဒၣ် လၢကွၢ်လိာ်သးတမုာ်ဘၣ်န့ၣ် ကဲထီၣ်က့ၤတၢ်အဲၣ်တၢ်ကွံလၢခံန့ၣ်လီၤ. ဟဲသးလၢဒိဖဲအဃိန့ၣ်လီၤ. ကဲ, တၢ်ကစီၣ်ကွဲးလီၤဝဲဒၣ်လၢမဟါတနံၤဖဲ 2 5 2024 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ပိာ်မုၣ်တဂၤအံၤအဂ့ၢ်န့ၣ်ဒီး ဘၣ်တၢ်ကတိၤသကိးဝဲဒၣ် ဘၣ်မနုၤအဃိသတးလဲၣ်, အဝဲလဲၤဖီၣ်လီၤဃာ်ဝဲဒၣ်လၢ TikTok အပူၤ, အ TikTok န့ၣ် အမံၤဝဲဒၣ်လၢ @Pachara ဝံၤဘျီန့ၣ်ဒီး _lom ပကိးလိာ်ကွဲအမံၤလၢ คุณใหม่ တၢ်ပိာ်မုၣ်တဂၤန့ၣ်မး, အဝဲဟဲထီၣ်ပာ်ဖျါဝဲဒၣ်ဘၣ်ဃးဒီးအတၢ်အဲၣ်တၢ်ကွံအဂ့ၢ်အကျိၤ လၢ ယိၤသူဝဲဒၣ်လၢ peak အခီပညီန့ၣ်ဒုး အတၢ်စးထီၣ်န့ၣ်ဒုး ပကတဲတ့ၢ်မးလၢ အတဘၣ်ဂီၢ်တဒိၣ်ဘၣ် တဲဝဲတၢ် တၢ်အဲၣ်တၢ်ကွံဒီးပၢၤကီၢ်ခိၣ်တဂၤအံၤ တကဲထီၣ်အသးလၢ Facebook အပူၤဘၣ်, တကဲထီၣ်အသးလၢ application လၢပှၤစးအဲၣ်စးကွံလိာ်သးဘၣ် တဲဝဲဒၣ်, အတၢ်အဲၣ်တၢ်ကွံခံဂၤအံၤန့ၣ် ကဲထီၣ်ဝဲဒၣ်အသးခီဖျိလၢဘၣ်တၢ်ဖီၣ်အီၤဖဲအဝဲဒိဖဲဒီးသကိးအခါန့ၣ်လီၤ. အဝဲဟဲထီၣ်တဲဝဲဒၣ်ကကန့ၣ် ဒီးဖီၣ်လီၤဃာ်ဝဲဒၣ်အဂီၤတဘ့ၣ်တၢ်, တၢ်လၢအဝဲနမ့ၢ်ဘၣ်ထီၣ်တၢ်မူၤတၢ်ရၤဒံးဒၣ်ပှၤ နဘၣ်လဲၤကျးလီၤနစုမုၢ်ဂီၤမး နစုကိာ်ဘိဒဲးန့ၣ် ပဘၣ်ကျးလီၤဃာ်ဝဲဒၣ်လၢလံာ်တၢ်မၤနီၣ်မၤဃါအပူၤ, အဝဲပျးလီၤဃာ်ဝဲဒၣ်တၢ်ဂီၤ လၢအဝဲလဲၤဆီၣ်လီၤဝဲဒၣ်အစုမုၢ်ကျၢအတၢ်သူသူလီၣ်ဖျါထီၣ်မး, တၢ်ပိာ်မုၣ်တဂၤန့ၣ် ဝံၤဘျီန့ၣ် အဝဲတဲဝဲဒၣ်ကကအံၤ အတၢ်န့ၣ်စးထီၣ်ကဲထီၣ်အသးဒ်အံၤ, တဲဝဲဒၣ် ပှၤဒီးယမ့ၢ်တဲထီၣ်တၢ်ဒီးတၢ်ကူၣ်ဆဲးသံတဂၤ အိၣ်ဃဲးဃဲးတကူၣ်ဘၣ်, ယကအီလီၤပျးကွၢ်ထံတယဲၢ်ဖိ ဘၣ်မနုၤဘျီယကတဲနၤပုၢ်ဖိဝဲၢ်ဖိ, တၢ်ကစီၣ်န့ၣ်ယဖးလီၤကဝံၤလီၤ, ကဝံၤလီၤ, ကူၣ်ဖးထီထီၣ်ထံၣ်န့ၣ် မၤဘၣ်လၢၤဝဲသ့ဧါ, နဘၣ်ဒိကနၣ်တၢ်ဂီၤမူ အဝဲတၢ်ကစီၣ်လၢအသီတဘျီဒီး, တၢ်ဃိန့ၣ် တၢ်တံာ်တာ်ဘၣ်ယၤ ကဲ ဟဲက့ၤကဒါလၢတၢ်ကစီၣ်ဃီ အဝဲ คุณใหม่ တၢ်ပိာ်မုၣ်တဂၤဃီလၢပာ်ဖျါထီၣ်အနီၢ်ကစၢ်ဒၣ်ဝဲအဂ့ၢ်အံၤန့ၣ်, တဲဖျါထီၣ်ဝဲဒၣ်ကကအံၤ တဲဝဲဒၣ်တၢ်တနံၤန့ၣ် သးဒီးသးသကိးသ့ၣ်တဖၣ်ဆ့ၣ်နီၤလိာ်ကွဲ ဒိဖဲသ့န့ၣ်, ဒိဖဲန့ၣ် တမ့ၢ်လၢတီၤပာ်လၢကမၤအီၣ်မၤအီတၢ် ဂီၢ်မုၢ်ဂီၢ်ပၤ ကျိၣ်စ့လၢအမၢလၢအကလးဘၣ် တဲဝဲဒၣ်, အိၣ်ဒၣ်တၢ်လၢ ဖၢလီၤလိာ်ကွဲဃာ်ဝဲဒၣ်စ့, တၢ်တနံၤန့ၣ် စ့လၢ ပၢၤကီၢ်ဖီၣ်ဝဲဒၣ်ချုးန့ၣ် 30 လဲၣ် တဲဝဲဒၣ်, ဆ့ၣ်နီၤဒိလိာ်ကွဲဝဲဒၣ်ဖဲယဆိကမိၣ်သး ကလီဝဲဒၣ်စ့တဂၤ 5 ဘး တဂၤ 10 ဒ်န့ၣ်လီၤသု, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢတၢ်တတီၤသူၣ်ပာ်သးဘၣ်န့ၣ်, မ့ၢ်မတၤနးစံးနးကိၤတဂၤလဲၣ် လဲၤတဲဘၣ်လၢပၢၤကီၢ်, ဒီးတၢ်နဒိဖဲန့ၣ်ဒုးမ့ၢ်ဝဲစ့ၢ်ကီး တၢ်ကမၣ်ဝဲဒၣ်တၢ်သိၣ်တၢ်သီ ကျၢၤနီတမံၤဧါ တဲဝဲဒၣ် ဒီးတမူဒီးတကိးသၢဂၤလွံၢ်ဂၤန့ၣ်ဒီး ဆ့ၣ်နီၤဒိလိာ်ကွဲဖဲ တတီၤပာ်လၢကမၤအီၣ်တၢ်မူၤတၢ်နီၣ်ဘၣ် တဲဝဲဒၣ်, တုၤဖဲန့ၣ်လီၤနၤ, ပှၤလဲၤတၢၢ်တၢ်တဂၤ မ့ၢ်မတၤလဲၤတုၤဃီယသးသ့ၣ်ညါဘၣ် ပၢၤကီၢ်ဒူၣ် ပၢထီၣ်ဝဲဒၣ်လၢဒိးပထံၣ်န့ၣ် ဟူးဟးဟူးဟးကျါ, ဟဲကဝီၤတံၢ်ဃာ်ဝဲဒၣ်တၢ်တၢ် စံၣ်ချုးနီတဂၤ တဲဝဲ, ဖီၣ်ချုးဝဲဒၣ်သးသွးကျါန့ၣ် ဖဲန့ၣ်န့ၣ် စ့အိၣ်ဝဲဒၣ် 30, ဒီးတၢ်တကိးနါစံၣ်နါကိၤတဂၤယံၤ တဲဝဲဒၣ်, စ့ 30 ဒီးပလီၤသံးနုာ်ဃာ်ဝဲဒၣ်လၢသးဆံးကးခးပူၤ, ဒီးနမၤဘၣ်လၢ ပှၤဃိဝဲဒၣ်ဘျီဒီး နစ့ 30 အိၣ်ဝဲဒၣ်လၢစဲးကၤခးပူၤန့ၣ် အဃိတၢ်ဒီးန့ၣ်ဒီး ဖဲန့ၣ်န့ၣ်ဒီး တဲဝဲဒၣ်လၢပၢၤကီၢ် ဃိသးလိာ်ဘျီဒီးထံၣ်န့ၢ်ဝဲဒၣ်ဒီးစ့ 30 ဒီးတၢ်ခီပညီလၢပှဲၤဝဲန့ၣ် အိၣ်ဒီးအဝဲဒၣ်ဖဲ လၢပှၤလိာ်ကွဲဝဲဒၣ်သ့ၣ်တဖၣ် ဒီးအိၣ်စ့ၢ်ကီးဒီးစ့ အဝဲန့ၣ်ဒီးတၢ်ကမၣ်လၢပှဲၤဝဲဒၣ်န့ၣ် ခီပညီန့ၣ်လဲၤဖီၣ်ပှၤဒိဖဲန့ၣ် ဒုးကဘၣ်အိၣ်ဒီးဖဲကဘၣ်အိၣ်ဒီးစ့မး လၢပှဲၤထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီးပှၤက့ၤမူၤဝဲဒၣ်သး လၢပၢၤကီၢ်ရူတကၢၢ်ဒီး ဝံၤဘျီန့ၣ်ဒီးလဲၤကွဲးနီၣ်ကွဲးဃါလီၤ သးဂ့ၢ်သးကျိၤမနုၤမတၤ ဝံၤဆီၣ်လီၤစုမုၢ်ကျၢ ဆှၢဝဲဒၣ်သးလၢ အဝဲဒၣ် လၢပၢၤကီၢ်ရူတမ့ၢ်ဘၣ် ဝံသးစူၤလၢစံၣ်ညီၣ်ကွီၢ်အလီၢ် အဃိသတးဒီးန့ၣ်ဒီး နဘၣ်ထီၣ်ဝဲဒၣ်ရူန့ၣ် ထီၣ်ဝဲဒၣ်စံၣ်ညီၣ်ကွီၢ်ရူန့ၣ် ဒီးလၢခံဘျီန့ၣ်ဒီး ခီဖျိလၢတၢ်ကမၣ်ဒုးတဒိၣ်ဘၣ်တဲဝဲဒၣ် ဒီးစ့အနီၣ်ဂံၢ်ဟီလဲၤစှၤက့ၤ အဃိန့ၣ်ဒီး ဘၣ်လီၤဝဲဒၣ် ခီပညီပှၤအီၣ်လီၤအသုဝဲသ့ၣ်တဖၣ်န့ၣ် လၢတၢ်ကမၣ်လၢကဘၣ်လီၤလၢဃိာ်ပူၤအဂီၢ်ဒီး တလိၣ်လီၤဘၣ် ပှၤအီၣ်လီၤက့ၤအသုဝဲသ့ၣ်တဖၣ် စ့နီၣ်ဂံၢ်နီၣ်ဒွးန့ၣ် ဒုးတဲတဘၣ်ဘၣ်ဒီး တတဲဝဲဒၣ်ဘၣ် မ့ၢ်ပှၤအီၣ်လီၤဆံးအါလဲၣ် ဘၣ်ဆၣ်သနာ်က့ဒီး လဲၤထီၣ်ဝဲဒၣ်လၢ အဝဲစံၣ်ညီၣ်ကွီၢ်ရူဘျီန့ၣ် ပှၤအီၣ်လီၤအီၤ ဝံၤဘျီန့ၣ်ဒီး ပှၤပျၢ်က့ၤအီၤန့ၣ်လီၤ. တမံၤကတၢၢ်လၢအဂ့ၤအကျိၤန့ၣ်ဒုး ဟးဂူာ်ဟးဂီၤလံ ဘၣ်တၢ်မၤနီၣ်မၤဃါဃာ်ဝဲဒၣ်လံ အဂ့ၢ်အကျိၤဟးဂီၤလံန့ၣ်လီၤ. ဝံၤဘျီန့ၣ်ဒီး တၢ်တနံၤန့ၣ် တၢ်တကိး တၢ်တဲတၢ်ကဲ တၢ်တဲဘၣ်သးတဲဝဲဒၣ်န့ၣ် လဲၤဃ့ကွၢ်တၢ်မၤစၢၤလၢပၢၤကီၢ်ခိၣ်တဂၤဃီလၢအဖီၣ်နၤန့ၣ်တထံၣ် လၢအဖီၣ်နၤတဂၤန့ၣ် ဘၣ်တဘၣ်မ့ၢ်မၤစၢၤပှၤ မၤလီၤကၢ်န့ၢ်ပှၤတၢ်ကမူၤတၢ်ကမၣ် မ့ၢ်တၢ်ကသ့ဧါ သးတဲအီၤသးကမၤဃုာ်ဝဲလဲၣ် သးသးဟ့အီၤရၣ်တဲဝဲဖဲန့ၣ်အခါန့ၣ် အဃိသတးဒီးန့ၣ် သးမ့ၢ်လဲၤဃ့တၢ်မၤစၢၤတမၤသးဒ်သိးဒီးသးဝဲသနာ်က့ ဟးဂီၤသူးသ့ၣ်လၤကပီၤဟးဂီၤမဲာ်သၣ်က့ၤ သးတမၤဘၣ်တဲဝဲဒၣ် အဃိသတးဒီးန့ၣ် ဒုးလီၤတံၢ်လီၤ တၢ်ဂ့ၢ်တၢ်ကျိၤမၤသးကကါအံၤ သးတလဲၤဃ့ကညးပှၤနီတဂၤဘၣ်. ဝံၤဘျီန့ၣ် တဲဝဲဒၣ် ပှၤပျၢ်က့ၤဘျီဒီး နၤက့ၤယၤက့ၤ နၤက့ၤယၤက့ၤဝံၤဘျီန့ၣ်ဒီး တဲဝဲဒၣ် လၢခံန့ၣ်ဒီး လၢတၢ်တတီၤသူၣ်ပာ်သးဘၣ်တပၢၤကီၢ်ခိၣ်တဂၤဃီလၢလဲၤကွဲးပျဲတၢ်လဲၤဖီၣ်သးန့ၣ်လီၤ. တၢ်ဆဲးကျိးအိၣ်သး တၢ်ဆဲးကျိးအိၣ်သးဝံၤဘျီန့ၣ်ဒီး တဲဝဲဒၣ်လၢအတၢ်ဟဲတဲတကံတဲတကိးတၢ်ဒီးသးဒီး တၢ်ခီဖျိလၢတၢ်ကဲပၢၤကီၢ်ဒီး သးမၤတဘၣ်က့ဘၣ် ဒီးသးယီၢ်ဘၣ်အီၤဒိၣ်ခိၣ်ဒိၣ်ဆံးက့ မ့ၢ်ဝဲသ့ၣ်ဧါတဲဝဲဒၣ် ယံာ်ထီၣ်ယံာ်ထီၣ်ဘျီတၢ် ကမၤဝဲဒၣ်ဒ်သိးဒီး ပကတဲတ့ၢ်မးလၢ ထံ စးထီၣ်အီၣ်ကၢကပၤန့ၣ် ဘျီကဲး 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 အါနၤ အတၢ်ဘျီအါဘျီအါထီၣ်ဘျီ တၢ်ပိာ်မုၣ်တဂၤနာ်က့ တၢ်လီၢ်ခံဝဲသးပာ်ထီၣ်က့ၤဒီး ပှၤတဂၤဧၢ လၢခံလၢခံဘျီန့ၣ် တၢ်တၢ်မ့ၢ်တ phone အိၣ်အီၤဘၣ် မၤသးလၢအဝဲကပှံၤထီၣ်တၢ်ဃီဒီး အတၢ်န့ၣ်ဒုးခီပညီသးပာ်လံ မၤဝဲမၤဝီၤဒီး တၢ်တခါဒ်တမ့ၢ်တၢ်လၢၤဘၣ်တဲဝဲဒၣ် ဒီးတၢ်တဲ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 တၢ်တသးယံာ်ထီၣ်ယံာ်ထီၣ်ဘျီဒီး သးတူၢ်ဘၣ်အီၤညီအီၤ သးသးဘၣ်ညီအီၤ ဝံၤဘျီန့ၣ်ဒီး မၤပိၢ်စၢ်ကလဲၣ်သ့ၣ်ညါဘၣ်တဲဝဲဒၣ် ပအဲၣ်လိာ်ဝဲဒၣ်သးသုဘၣ်န့ၣ် တၢ်ကစီၣ်တဲဝဲဒၣ်ကကန့ၣ် အဲၣ်လိာ်ဝဲဒၣ်သးသုဘၣ်န့ၣ် အဃိသတးဒီး အဝဲပာ်ဖျါထီၣ်က့ၤဝဲဒၣ် တၢ် ပၢၤကီၢ်ခိၣ်တဂၤန့ၣ် အမံၤအသၣ် တဲဝဲဒၣ်ပှၤလၢအတၢ်ဖီၣ်သးန့ၣ် ဖဲတၢ်တနံၤန့ၣ် အမံၤလၢ พันตำรวจเอกประพจน์ ล้อมเขต တၢ်နီၣ်ဘၣ်သံတုၤလၢခဲအံၤတဲဝဲဒၣ် ကဲဝဲဒၣ် ပၢၤကီၢ်ခိၣ်လၢဖးတၢ်ကိးဝဲဒၣ် สุขิรินทร์ นราธิวาส တၢ်တဂၤအံၤလီၤ တဲဝဲဒၣ် အတၢ်ဖီၣ်သးဝံၤဘျီလၢခံန့ၣ်ဒီး အတၢ်စးအဲၣ်က့ၤသးတဲဝဲ အဃိသတးဒီးန့ၣ် အဝဲကွဲးဖျါထီၣ်က့ၤဝဲဒၣ် တဲဝဲဒၣ်သးဂ့ၢ်သးကျိၤန့ၣ် ဒုးသးတဘၣ်သးတဲလၢအဝဲ ခိၣ်နူာ်ဆူၣ်ဘၣ် တဲကညီလၢကဲထီၣ်ကညီလၢတၢ်လီၤနံၤလီၤအ့တဲဝဲဒၣ် အဃိသတးဒီးန့ၣ်ဒီး တိခိၣ်န့ၣ်ဒုးတဲဝဲဒၣ်ပဝဲဒၣ်ခံဂၤ ပတၢ်အဲၣ်တၢ်ကွံန့ၣ် စးထီၣ်အသး လၢမၤသးတအဲၣ်လိာ်ညါတဒိၣ်ဘၣ် ကဟဲက့ၤလၢတၢ်သူၣ်က့ၣ်သးကါလီၤသး ဘၣ်ဆၣ်သနာ်က့ဒီး သးကနၣ်ကနၣ်ကဒါက့ၤအံၤ တၢ်ဂ့ၢ်တၢ်ကျိၤတခါအံၤ ကဲတၢ်ဟဲဝံကဲတၢ်ဟဲကၠီၤ ကဲတၢ်သုးတၢ်ကျဲၤတခါက့ၤလီၤ တဲဝဲဒၣ် ဟဲသးခီဖျိလၢဒိဖဲအဃိလီၤ တဲဝဲဒၣ် ဒိဖဲအဃိထဲတခါလီၤ. မ့တမ့ၢ်လၢဒိဖဲအဃိဘၣ်န့ၣ် သးဒီးပၢၤကီၢ်ခိၣ်တဂၤအံၤန့ၣ် တမ့ၢ်လၢကထံၣ်ဘၣ်လိာ်သးဘၣ်ယၢၤ တဲဝဲ အဃိသတးဒီးန့ၣ်ဒီးမၤတဘၣ်ဘၣ် တဲဝဲဒၣ်တၢ်လၢတၢ်အဲၣ်တၢ်ကွံတဂၤဒီးတဂၤန့ၣ်ဒုး စးထီၣ်အသးတဒ်သိးလိာ်သးဘၣ် တနီၤနီၤန့ၣ်ဒီး တၢ်ကမၤဝဲဒၣ်သးဒ်သိးဒီးသးအံၤ စးထီၣ်အသးတဂ့ၤဘၣ်တဲဝဲ လၢကတၢၢ်န့ၣ် တဲဝဲဒၣ်ဘၣ်ဆၣ်သနာ်က့ တၢ်လၢတၢ်အဲၣ်တၢ်ကွံန့ၣ်ဒီး မ့ၢ်တၢ်လၢအဂ့ၤ မ့ၢ်တၢ်လၢအဝါလီၤ. အဃိသတးန့ၣ် စးထီၣ်အသး မ့ၢ်တဂ့ၤမ့ၢ်တဝါဘၣ် ဘၣ်ဆၣ်သနာ်က့ မ့ၢ်စးထီၣ်အသးလၢဘၣ်တၢ်ဖှီၣ်ဘၣ်တၢ်စၢလၢဒိဖဲအဆၢကတီၢ်ခါ ဘၣ်ဆၣ်သနာ်က့ အကတၢၢ်န့ၣ် တဲဝဲဒၣ် ပှဲၤမးဒီးတၢ်မံသူၣ်မံသးတၢ်အဲၣ်တၢ်ကွံန့ၣ်လီၤ. ဖိးလီၤဝဲဒၣ်ကကန့ၣ် ပှၤဝံၤဘျီန့ၣ်ဒီး ပှၤလၢအဖးဘၣ်ဝဲဒၣ် အဂ့ၢ်အကျိၤလၢအဝဲဒၣ်ပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ် ပှၤမုၢ်လံၤမုၢ်ပှၢ်တနီၤကနၣ်ဝဲဒၣ်သ့ၣ်န့ၣ် ပှၤတၢ်မုာ်ဘၣ်သးမၤသးဆါမး တဲဝဲဒၣ် လၢပှိၢ်ကျိာ်တဲဝဲဒၣ်ကကန့ၣ် ယကစၢ်တဲထီၣ်လီၤတၢ်တခါန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤကဲထီၣ်ဝဲဒၣ် တၢ်အဲၣ်တၢ်ကွံအဂ့ၢ်အကျိၤတခါ လၢယအဲၣ်ဒိးဒုးသ့ၣ်ညါဟဲတဲဂ့ၤတံၤဖိသကိးဖိသ့ၣ်တဖၣ် ကကအံၤ လၢတဟါညါအံၤန့ၣ်လီၤ. အဃိသတးဒီးန့ၣ်ဒီး သုဝဲသ့ၣ်တဖၣ် မ့ၢ်သုတၢ်အဲၣ်တၢ်ကွံစးထီၣ်အသးဒ်လဲၣ် သုတဲတဘၣ်ဘၣ်နၤ. အနီၢ်ကီၢ်န့ၣ်ဒုး ယဘၣ်သးတဲအီၤ ယတကိးလၢ Facebook တဂၤအဂ့ၢ်နၤ. အဝဲတၢ်တဂၤန့ၣ်ဒုး အဝဲကဲပှၤသးဝံၣ်တၢ်လၢအမံၤဒိၣ်လီၤ. ယဆိကမိၣ်ယမ့ၢ်ကိးထီၣ်ညီမ့ၢ်ဒုးသုသ့ၣ်ညါလီၤ. ကိးထီၣ်ညီထံၣ်အါနၤ. အဝဲတဲပျးဝဲဒၣ်ယၤ တဲဝဲဒၣ်သးဝဲန့ၣ် ဒီးသးတၢ်အဲၣ်တီန့ၣ် တမ့ၢ်လၢပာ်အဲၣ်တီလိာ်သးဖးယံၤဖးထီဘၣ်. အဝဲတဲဝဲဒၣ်ဒီး သးလဲၤအိၣ်သကိးမ့ၢ်တသီဧါခံသီဧါ, ဒီးသးလဲၤမ့ၢ်လဲၤမူၤလၢပှၤဒၢးဃီဧါ တၢ်န့ၣ် အပိၢ်စၢ်မၤသးကန့ၣ်နၤ တဲဝဲဒၣ်ဖဲန့ၣ်အခါန့ၣ်, ဒီးပှၤမၢ အမိၢ်တဲဝဲဒၣ်ဒီး ပှၤတဂၤဒီးဟဲလၢဒၢးဘျီဒီး တၢ်မူၤယဲန့ၣ်ဒီးက့ၤသ့ဧါ ပှၤတဂၤဘၣ်မၢမံတ့ၢ်လၢဒၢးန့ၣ်, ပှၤမိၢ်မၢ လဲၤဒါလီၤန့ၢ်သးလီၢ်မံတဲဝဲ, လဲၤဒါလီၤန့ၢ်သးလီၢ်မံဝံၤဘျီ, မ့ၢ်တၢ်ဂ့ၤဧါတဲဝဲဒၣ် ဖဲပှၤဖိမုၣ်လဲၤဒါန့ၢ်သးလီၢ်မံခါ, သးကျဲၤလၢပှၤဖိမုၣ်ဃီတဲဝဲဒၣ်, ညီကးခံအတၢ်တခါန့ၣ်, တဲဝဲသးဝဲသးတၢ်အဲၣ်တၢ်ကွံန့ၣ် စးထီၣ်ကန့ၣ်လီၤ ရၣ်တဲဝဲ, ပှၤယမ့ၢ်တဲပျးသုအမံၤတမ့ၢ် အကစၢ်သးကဘၣ်ဒိဘၣ်ဖုးဧါ, ကဲပှၤသးဝံၣ်တၢ်ဖိလီၤ. OK ယဆိကမိၣ်ယတတဲပျးယသုလၢၤဘၣ်, အအိၣ်လၢကီၢ်ချၢလီၤ, သးဝံၣ်တၢ်, ဒီးပှၤန့ၣ်သးဝံၣ် ထံဂ့ၢ်ကီၢ်ဂ့ၢ်ဆူၣ်မး, တၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် အဝဲကွဲးထီၣ်ဝဲဒၣ် လၢတၢ်သးဝံၣ်လံ, သးဝံၣ်ဒၣ်ချုးဆၢချုးကတီၢ်ဂ့ၤမး, အဃိသတးဒီးအဝဲတဂၤနာ်က့ အတၢ်ဂ့ၢ်တၢ်ကျိၤယကဒၣ်တဲပျးဝဲယၤ ယကဒၣ်လီၤနံၤဘၣ်ယၤက့ၤ, ဒီးပှၤမၢလဲၤဒါန့ၢ်လီၤလီၢ်မံတၢ်လီၤ တဲဝဲဒၣ် ပှၤမိၢ်မဲာ်ကလံၣ်ကျဲၤပှၤဖိမုၣ်ချုးလံ အဃိသတးဒီးန့ၣ် ယဆိကမိၣ်ပှၤအါဒံအါဂၤဒီး အတၢ်အဲၣ်တၢ်ကွံကစးထီၣ်ဝဲသးအါမံၤအါမံၤအိၣ်နီၤ, ကမၤဝဲဒၣ်သးကန့ၣ်ကအိၣ်တနီၤက့လီၤ. မ့ၢ်ပှၤကွၢ်တၢ်ဖိလၢအဂုၤအဂၤသ့ၣ်တဖၣ်မ့ၢ် သုတၢ်လဲၤခီဖျိ ဘၣ်ဃးဒီးတၢ်အဲၣ်တၢ်ကွံန့ၣ်မ့ၢ် အမၤသးကကလဲၣ်ဒီး ယတဲတဘၣ်ဘၣ်, မ့ၢ်လီၤတိၢ်မ့ၢ်လီၤဆီဒီး ဟဲ comment စၢၤ လၢယ YouTube အဖီလာ်သ့အီၤ, သုတၢ်အဲၣ်တၢ်ကွံစးထီၣ်အသး မ့မ့ၢ်လၢတၢ်ပိာ်မုၣ်တဂၤဒီး လၢဒိဖဲအဃိလီၤ, လၢဒိဖဲအဃိန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ, တၢ်ဘျုး.